ကဲ ဒီပုၢ်ဒီဝဲၢ်သ့ၣ် တနံၤညါအံၤ အဲၣ်ဒိးဟဲတဲက့ၤတၢ်လၢအပူၤကွံာ် တသီခံသီ, တနံၤဃီဖဲယအိၣ်လၢဘီကီး ယဟဲက့ၤလၢမဲၢ်ဆီးလၢကျဲန့ၣ်, ဖဲန့ၣ်ဒီးယရၤလီၤပၠးဒီပုၢ်ဝဲၢ် video သ့ၣ်တဖၣ်န့ၣ်ဝံၤတဘျီလံ. ဒီး video တခါဃီလၢယရၤလီၤဝံၤဘျီန့ၣ်ဒီး ယဒိတဃိတခါဝံၤဘျီန့ၣ် ယရၤလီၤဝံၤ ယဟဲက့ၤကဒါလၢကျဲ, တကုးဖိကဒီး ယထံၣ်ဒီးမီတကးဟးဂီၤတဘ့ၣ်ကဒီး, ကးဟးဂီၤတဘ့ၣ်ကဒီး ဝံၤဘျီဒီးပှၤဒိးကးပူၤဒီးပှၤကီၢ်ပယီၤဖိလဲၤလဲၤဒီး က့ၤလီၤပှၤကညီဖိလီၤ. အဃိသတးဒီးခဲကီး ယကပျၢ်လီၤန့ၢ်သု, ယကဒုးကွၢ်သုစ့ၢ်ကီး ဒီးဘၣ်ဃးဒီး video တခါန့ၣ်, အဃိသတးဒီးအဝဲန့ၣ် မ့ၢ်တၢ်မၤအသးတခါလၢပတဲတဘၣ်ဘၣ်နီၤ ကျဲတဘိန့ၣ် လီၤဆီဒၣ်တၢ်လၢ တၢ်လီၤမိၢ်ဘၣ်ပှဲၤဘၣ်ဆၢကတီၢ်ခါဒ်အံၤ, ပှၤလၢအတီဆှၢ ပှၤကူပှၤကညီသ့ၣ်တဖၣ်န့ၣ် တၢ်လၢယသ့ၣ်ညါန့ၣ် ကျဲတဘိန့ၣ် ပှၤတ့ဝဲဂ့ၤထီၣ်ဒုးဂ့ၤထီၣ်ဃးဃ့လံ ဘၣ်ဆၣ်ဒီးတဂ့ၤကတၢၢ်ဒီတဘိဒံးဘၣ်. ဘၣ်တတီၤတီၤန့ၣ်ဒီး ဘၣ်ဝဲဖဲပှၤခူၣ်ပှၤ တ့ဝဲဒၣ်အဆၢကတီၢ်ခါလီၤ. ပမ့ၢ်ဟးထီၣ်လၢတၢ်န့ၣ် ပဟဲက့ၤလၢမဲၢ်ဆီးန့ၣ် ကျဲဒုးဂ့ၤဖးယံာ်ညါလံ. ကါလၢအလီၤတဲာ်တလီၢ်လီၢ်န့ၣ် ယဆိကမိၣ်သးလၢတၢ်တမံၤန့ၣ် ဒ်သိးဒီးယ video ဖဲယတဲပၠး ယဒိဖဲကျဲကပၤန့ၣ် ယဒုးကွၢ်သုန့ၣ် အဝဲန့ၣ် အဟဲသးလၢ ကါသ့ၣ်တဖၣ်န့ၣ် အတဂ့ၤဘၣ်. အဝဲန့ၣ်တၢ်လၢပသ့ၣ်ညါအီၤနီၣ်ဂံၢ်တၢန့ၣ် ကါတဂ့ၤဘၣ်. ကါလီၢ်လံၤလီၤ. ကါသ့ၣ်တဖၣ်န့ၣ် အတီပှၤကညီတကုာ်တကျီက့ၤဟးဂီၤလၢကျဲ, ဒီးဖဲအပူၤကွံာ်ပှၤသံအဂၤ 10 ဘျဲၣ်အဂၤ 20 န့ၣ် 20 ဘျဲၣ်န့ၣ် တၢ်ကန့ၣ်ယလီၤ ကါတဂ့ၤက့ၤဘၣ်လီၤ. ကါတဂ့ၤက့ၤဘၣ်. အဃိသတးဒီးတၢ်တခါန့ၣ် မၤထီၣ်အသးတလီၢ်လီၢ်နီၤ ပတသ့ၣ်ညါဘၣ်. ကါတဂ့ၤဘၣ်န့ၣ် ဘၣ်ဟဲတီဆှၢပှၤကူပှၤကညီမနုၤမတၤဘၣ်မနုၤဒ်လဲၣ်. တၢ်လၢပဆၢမုၢ်လၢ်ဃီန့ၣ် ခီပညီ အ company သ့ၣ်တဖၣ်န့ၣ် အကါန့ၣ်အိၣ်လၢအကယၤ, အ company တဖျၢၣ်ဘၣ်တဖျၢၣ်န့ၣ် ဃုထၢဝဲကါလၢအဂ့ၤယ့ၢ်, မၤဒီးကါကလီကလး ဟဲကတီဆှၢပှၤကူပှၤကညီ, ဟဲက့ၤကျဲတဘိမး ပဟဲက့ၤတဂီၤဃီဒီး နတိကါဟးဂီၤခံဘ့ၣ်ဘျီ နကမၤယလဲၣ်တၢ်န့ၣ် ကါတီပှၤကီၢ်ပယီၤဖိလဲၣ်လဲၣ်လီၤ. တၢ်ဃိသတး ပကနၣ်န့ၣ် ပကွၢ်န့ၣ် မၤသး အလီၤဆိကမိၣ်မ့ၢ်နီၤ အခီပညီကဲတၢ်ဆိကမိၣ်ဖးဒိၣ်တခါညါလၢ ယဆိကမိၣ်သးလၢတၢ်ဝဲအံၤဒ် ပတူၢ်လိာ်တသ့လၢၤဘၣ်, ပတူၢ်လိာ်တသ့လၢၤဘၣ်. ဒီးယဆိကမိၣ်သးလၢခံန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ် မ့ၢ်အိၣ်လၢဘီကီးမ့ၢ်ကဟဲက့ၤမ့ၢ်နီၤ, မိၢ်ဘၣ်ပှဲၤဘၣ်ဆၢကတီၢ်ခါမ့ၢ်ဂ့ၤ, သံကွၢ်သံဒိးကါကစၢ်တစဲးဖိ, ဘီရံစး လၢအတီဆှၢပှၤကညီသ့ၣ်တဖၣ်န့ၣ် မၢအဃုထၢမီၢ်တကါလၢအဂ့ၤ, မ်အသုတဟဲက့ၤတကုာ်တကျီဒီးဟးဂီၤတဂ့ၤ. ဘၣ်မတၤလဲၣ် ဘၣ်တဘ့ၣ်ဘ့ၣ်မ့ၢ်ဟးဂီၤလၢကျဲလၢ မ့တမ့ၢ်လၢထီၣ်ကစၢၢ်ဒံးဘၣ်ခါန့ၣ် တၢ်တခါန့ၣ် ပတူၢ်လိာ်သ့မ့ၢ်နီၤ မ့ၢ်ဟးဂီၤဒီးအခီပညီ နပတုာ်လၢကျဲကပၤန့ၣ်သ့လီၤ. မ့ၢ်တုၤလၢထီၣ်ကစၢၢ်ဘျီန့ၣ် ကစၢၢ်န့ၣ်ထီၣ်တဆဲးဒဲးလီၤဒီးလီၤမိၢ်နီၢ်လီၤခိၣ်ထီၣ်လီၤခိၣ်ကလီၤလီၤ. အဃိန့ၣ် မ့ၢ်ဟးဂီၤဘၣ်ဖုးလၢထီၣ်ကစၢၢ်ခါန့ၣ် အဝဲမ့ၢ်လီၤရံးဒၣ်လီၢ်ခံန့ၣ် ဆိကမိၣ်တဂ့ၤဒီပုၢ်ဒီဝဲၢ်ဧၢ, ကျဲတဘိဒၣ်တမ့ၢ်အလိၤအိၣ်ပူၤတီၤပူၤတီၤလီၤဒီး အါတၢ်တၢ်တက့ၢ်လၢအက့ၢ်လဲၤလဲၤလီၤ. လီၤဒၣ်လၢလီၢ်ခံဘျီဒုးနမၤတဘၣ်ဘၣ် အဝဲန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကဲထီၣ်သးသ့လီၤ. အဃိသတးန့ၣ် ဖဲယဟဲက့ၤတၢ်တနံၤန့ၣ် ဒ်သိးယတဲဖဲအပူၤကွံာ်န့ၣ်လီၤ. ကျဲတဘိလီၤ ပပိာ်ထီၣ်တတးဖိန့ၣ် ပထံၣ်ကါဟးဂီၤခံဘ့ၣ်, ကါခံဘ့ၣ်န့ၣ် မ့ၢ်ဒၣ်ကါတီပှၤကီၢ်ပယီၤဖိလဲၤလဲၤလီၤ ခံဘ့ၣ်လၢာ်လီၤ. အဃိသတးန့ၣ် တၢ်တခါန့ၣ် တၢ်လဲၤသးဖးသ့ၣ်ညါ, ဒီးယဆိကမိၣ်သးလၢတၢ်လီၢ်ခံလၢယဟဲက့ၤန့ၣ် ယဟဲက့ၤပူၤလံန့ၣ် ယဆိကမိၣ်သး လၢမနုၤမတၤ ပှၤဟဲက့ၤလံလီၢ်ခံမနုၤမတၤန့ၣ် ဘၣ်တဘၣ်ကဟးဂီၤကိးဒံးတဘ့ၣ်ခံဘ့ၣ်ဒံး ပတဲတဘၣ်ဘၣ်. အဃိသတးဒီးအဝဲန့ၣ် အကဲတၢ်ဂ့ၢ်တခါလၢယအဲၣ်ဒိးတဲ ကလဲၤဃီလဲၣ် မီၢ်တကါဟးဂီၤဒီးလံဧါအံၤ, မီၢ်တကါဟးဂီၤဒီးလံဧါ, ဟးဂီၤလဲၤလူၤဒီး ကလဲၤဃီလဲၣ် တၢ်အံၤလၢမုၢ်ကၢၤဒီးဟးဂီၤတဘ့ၣ်ယဲၢ်, တီပှၤကညီအါတလၢပှၤထီၣ်တဘူၣ်ဘၣ်အံၤ ဟးဂီၤကဒီးလံ, ကမၣ်လၢကၠီတၢ်အံၤ ဒီးမီၢ်တကါဟဲဆီတလဲက့ၤအိၣ်လံဧါအံၤ, တၢ်ပှၤကညီဖိလဲၤလဲၤလၢတၢ်ဒူၣ်အံၤ, ကျဲကျီလိာ်သးနီၤ, က့ၤတုၤလၢတၢ်လီၢ်တၢ်ကျဲ ဘၣ်ဘျီးဘၣ်ဒါကိးဂၤဒဲးနီၤ, က့ၤတုၤလၢကစၢ်ဟံၣ်ကစၢ်ဃီမူးမူးနီၢ်နီၢ်ကိးဂၤဒဲးနီၤ, တၢ်ဘျုးလီၤ တၢ်ဘျုးလီၤမ့ၢ် တဲဒီးတၢ်ဂ့ၢ်အဂၤတခါကဒီးန့ၣ် တနံၤညါအံၤလီၤ. ယအိၣ်ဝဲဒၣ် လၢမဲၢ်ဆီး ယလဲၤလၢမဲၢ်သဝီ မ့ၢ်ဘျီဒီး ယလဲၤလၢမဲၢ်သဝီ ယဟဲက့ၤကဒါလၢမဲၢ်ဆီး လၢကျဲဘၢၣ်တီၤန့ၣ် ပထံၣ်ဘၣ်လၢပှၤဒူဝဲၢ်မ့ၣ်အူသ့ၣ်တဖၣ်န့ၣ် ကတၢၢ်တၢၢ်ကျဲလီၤ. ဒွဲၣ်ဝဲဒၣ်သ့ၣ်လၢဝၣ်ဒီးသ့ၣ်တဖၣ် သ့ၣ်လၢအကၠိအီၤသ့ၣ်တဖၣ်န့ၣ် အူအီၣ်ကတၢၢ်တၢၢ်လီၤ. အနီၢ်ကီၢ်န့ၣ် ကီၢ်ကၠီၣ်တဲၣ်န့ၣ် အပဒိၣ်ဟ့ၣ်လီၤတၢ်ကလုၢ် ဟ့ၣ်လီၤတၢ်ကလုၢ်တခါလၢတဲဝဲဒၣ်ပှၤလၢအဒွဲၣ်သ့ၣ်လၢဝၣ်ဒီးလၢကျဲကပၤန့ၣ် ပှၤလၢအဆိးသံၣ်ဆိးဃုာ်မ့ၢ်ဂ့ၤ ပှၤလၢအယိၤကျိာ်ကိးဒၣ်လၢ เผาป่า မ့ၢ်နီၤ เผาป่า အခီပညီပှၤလၢအဒွဲၣ်ထီၣ်ပှၢ်န့ၣ် အတၢ်ကမၣ်အိၣ် ติดคุก တဲဝဲဒၣ် ဘၣ်လီၤလၢဃိာ်ပူၤ. ဘၣ်ဆၣ်သနာ်က့ဃီန့ၣ် အဝဲအိၣ်စ့ၢ်ကီးဒီး video နီၤ ခဲကီးယကပျးဒီပုၢ်ဒီဝဲၢ်စ့ၢ်ကီး ပှၤဒွဲၣ်ကတၢၢ်တၢၢ်ကျဲ ယကနၣ်တသ့ဘၣ်တၢ်တခါန့ၣ် တၢ်လၢပှၤဒွဲၣ်ပှၢ်န့ၣ် ဒီပုၢ်ဒီဝဲၢ်သ့ၣ်ဧၢ တၢ်လၢအပိာ်ထီၣ်အခံန့ၣ် တနီၤနီၤန့ၣ် ဒွးဝဲဒၣ်လၢကဘီကညီအဂီၢ် ဒွဲၣ်ကွံာ်ဝဲဒၣ်ဒီး ဟးဃုခးအီၣ်တၢ်မနုၤမတၤဒီး ယီၢ်ဘၣ်သ့ၣ်ဘူးသ့ၣ်လၣ်မနုၤမတၤတသီၣ်ဘၣ်. ဘၣ်ဆၣ်သနာ်က့န့ၣ် ဒီပုၢ်ဒီဝဲၢ်သ့ၣ် တၢ်လၢတၢ်ဒွဲၣ်ပှၢ်န့ၣ် တၢ်လၢအတဂ့ၤဘၣ်အပိာ်ထွဲထီၣ်ခံဒီဒူၣ် တၢ်လၢအတိခိၣ်ကတၢၢ်လၢအဂ့ၢ်အရ့ဒိၣ်ကတၢၢ်န့ၣ် ဆၣ်ဖိကီၢ်ဖိတနီၤနီၤလၢအစံၣ်တချ့ဘၣ် လၢအစံၣ်တချ့ဘၣ်န့ၣ် အဘၣ်သံအဘၣ်လီၤတူာ်ကွံာ်ဝဲဒၣ်. ဒ်သိးဒီးပကိးချံးဘီ, ချံးဘီန့ၣ်, ချံးဘီန့ၣ် အဟးတချ့ဘၣ်, ဒီးမ့ၢ်ကဲချံးခိၣ်သူခိၣ်တမျိုးတအိၣ်လၢထံကျါဘၣ်. အဝဲန့ၣ် ချံးဘီယဆိကမိၣ်သးလၢလၢယိၤကီၢ်န့ၣ် မ့ၢ်လီၤတူာ်လီၤကာ်န့ၣ် ဘၣ်ဒီးကလီၤတူာ်လီၤကာ်လၢပှၤဒွဲၣ်သ့ၣ်ဒွဲၣ်ပှၢ်ဒွဲၣ်မနုၤမတၤသ့ၣ်တဖၣ်အံၤလီၤ. ဒီးတနီၤနီၤတခူးမနုၤမတၤသ့ၣ်ဂ့ၤ, အစံၣ်မ့ၢ်ချ့နာ်က့ အထီၣ်သ့ၣ်ထီထီနာ်က့ဂ့ၤဂ့ၤ ယဆိကမိၣ်သးလၢတၢ်သ့ၣ်န့ၣ် အါတက့ၢ်လၢအထီထီတအိၣ်ပသံးက့ဘၣ်. ပှၤမ့ၢ်ဒွဲၣ်ပှၢ်တပှၢ်ကတၢၢ်န့ၣ် ကဲထီၣ်ဖးဒိၣ်ဖးဒိၣ်န့ၣ် ဘၣ်တဘၣ်အဝဲအိၣ်လၢသ့ၣ်ခံလီၤတဲာ်ကိၢ်ဒိၣ်တလၢမ့ၢ်နီၤ, လီၤတဲာ်သံတအိၣ်က့. ဒီးပထံၣ်ဘၣ်လၢတၢ်ဂီၤပူၤတနီၤနီၤဖၢလီၤဝဲဒၣ်လၢ တၢ်အုးအတၢ်သိၣ်အမ့ၢ်ဂုၢ်အမ့ၢ်ထိၣ်ဂ့ၤအဆီမံၤအမနုၤမတၤသ့ၣ်တဖၣ်န့ၣ် ဘၣ်သံကွံာ်ဝဲဒၣ် လၢပှၤဒွဲၣ်ပှၢ်အဆၢကတီၢ်ခါန့ၣ် အိၣ်အါမးန့ၣ်လီၤ. အဃိသတးဒီးဒီပုၢ်ဝဲၢ်မ့ၢ်သ့မ့ၢ်နီၤ, အဲၣ်ဒိးဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်သ့န့ၣ် မ်သုတဒွဲၣ်တဂ့ၤ. ဘၣ်မနုၤဃိသတးလဲၣ် တၢ်ဖိတၢ်လံၤဘၣ်တကလုာ်လုာ်မ့ၢ်နီၤ. လၢယိၤကျိာ်တဲဝဲဒၣ် สัตว์ป่าบางชนิดต้องสูญพันธุ์ไปเพราะไฟป่า တၢ်ဖိတၢ်လံၤဆၣ်ဖိကီၢ်ဖိဘၣ်တကလုာ်လုာ်န့ၣ် လီၤတူာ်လီၤကာ်ကွံာ်ဝဲဒၣ်ခီဖျိလၢပှၤဒွဲၣ်ပှၢ်အံၤလီၤ. အဃိသတးန့ၣ် အဝဲန့ၣ် မ့ၢ်တၢ်တခါလၢ ပကတဲထံၣ်မးလၢ ဒ်သိးဒီးပဒိၣ်ဟ့ၣ်လီၤတၢ်ကလုၢ်မ့ၢ်နီၤ, မ့ၢ်သ့န့ၣ်ဒီးဒွဲၣ်အီၤတဂ့ၤကန့ၣ်မ့ၢ် ပဒွဲၣ်နာ်က့န့ၣ် အဘျုးတအိၣ်ဘၣ်, အိၣ်ဒၣ်တၢ်ပဒွဲၣ်ပကွၢ်ကီဒီးမုၢ်ကဲၤထီၣ်ယဲန့ၣ် အဘျုးတအိၣ်ဘၣ်နီၤ. အဝဲပဒွဲၣ်ထီၣ်ဘျီန့ၣ် မ့ၢ်ဘၣ်မၤသံကွံာ် ဆၣ်ဖိကီၢ်ဖိအါအါဂီၢ်ဂီၢ်န့ၣ် ပဆိကမိၣ်လၢ အတကၢကီၣ်လိာ်သးဘၣ်မ့ၢ်နီၤ, มันไม่ ကလဲၣ်ဟီလဲၣ်, มันเทียบกันไม่ได้ ကန့ၣ်မ့ၢ်နီၤ, ယိၤတဲဝဲဒၣ် ပလဲကီးတကဲဘၣ် ပဆီတလဲအီၤတကဲဘၣ်, ဆၣ်ဖိကီၢ်ဖိအသးသမူန့ၣ် အနီၢ်ကီၢ်န့ၣ် အလီၤစှၤလံ တၢ်လၢ ဆၣ်ဖိကီၢ်ဖိန့ၣ် ကြၢးဘၣ်လၢပကဘၣ်ကတဲာ်ကတီၤ ပကဘၣ်ကဟုကယာ်က့ၤအသုဝဲသ့ၣ်တဖၣ်, အိၣ်ထဲပအီၣ် အိၣ်ထဲပမၤပျံၤမၤဖုးအီၤ အိၣ်ထဲပလဲၤခးအီၤန့ၣ် ယဆိကမိၣ်သးမ့ၢ်သ့န့ၣ် မၤကတၢၢ်ကွံာ်ပှဲၤန့ၢ်ဘၣ်လံ, မၤလၢတဂ့ၤနီၤ. တၢ်ဒွဲၣ်သ့ၣ်ဒွဲၣ်ပှၢ်န့ၣ် ဒ်သိးယတဲန့ၣ်လီၤနီၤ, မၤလီၤတူာ်လီၤဆ့ကွံာ် တၢ်ဖိတၢ်လံၤ တၢ်လၢအကွၢ်သ့ၣ်တဖၣ် တၢ်လၢအဟးလၢအခီၣ် တၢ်ဖိဃံဖိဃၢ်သ့ၣ်တဖၣ်န့ၣ် သံအါအါဂီၢ်ဂီၢ်န့ၣ်လီၤ. အဃိသတးဒီးတချုးလၢဒွဲၣ်ဒံးဘၣ်ခါဆူညါတဘျီ ဆိကမိၣ်မ့ၢ်ထံနီၤ, အဝဲန့ၣ်မ့ၢ်ယတၢ်ဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.